ဒီပုၢ်ဝဲၢ်လၢအဲၣ်ဒိးနၢ်ဟူဝဲဒၣ်တၢ်လီၤပျံၤ story သ့ၣ်တဖၣ်, တဟါညါအံၤန့ၣ် ယကတဲပၠးဝဲဒၣ်သု တၢ် story လၢအလီၤပျံၤဒၣ်ဝဲန့ၣ်လီၤ. ဒီးအဘၣ်ဃးဝဲဒၣ်လၢဟံၣ်လၢတၢ်လီၢ်တၢ်အဂ့ၢ်န့ၣ်လီၤ. ဒီးတၢ်တခါန့ၣ် မ့ၢ်ဝဲဒၣ် တဲပြဲၢ်လီၢ်တၢ်လၢဟံၣ်တဖျၢၣ်နီၤ. ဒီးပှၤဒီမါဝၤခံဂၤန့ၣ် အဝဲသ့ၣ်ထီၣ်ပှၢ်သီ ဘျီဒ်န့ၣ် အပှ့ၤအိၣ်ဝဲဒၣ်ဟံၣ်တဖျၢၣ်, ဟံၣ်တဖျၢၣ်န့ၣ် အသးနံၣ်ပှၢ်လံ, ဟံၣ်တဖျၢၣ်န့ၣ် အသးန့ၣ် ကဘၣ်မ့ၢ်အိၣ်လၢအနံၣ် 100 ဘျဲၣ်လံ. အဃိသတးန့ၣ်နီၤ တုၤမ့ၢ်လၢပှၤဒီမါဝၤထီၣ်ပှၢ်သီခံဂၤအံၤန့ၣ် အဝဲသ့ၣ်ဟဲပျၢ်အိၣ်ဝဲဒၣ်လၢဟံၣ်ဝဲအံၤန့ၣ် အဝဲသ့ၣ်စးထီၣ်နၢ်ဟူဝဲဒၣ်တၢ်သီၣ်နၤနီၤ, တၢ်သီၣ်ဝဲဒၣ်ဒ်သိးလၢ တြဲၤသ့ၣ်န့ၣ်အိးထီၣ်သးနီၤ, လၢတၢ်ခံသ့ၣ်န့ၣ် တြဲၤအိးထီၣ်သးဘျီန့ၣ် နၢ်ဟူဝဲဒၣ်ဒ်သိး ပှၤထီၣ်လီၤလၢဃီလိၤဒ်သိးပှၤခီၣ်ခါဟးသီၣ်ကါန့ၣ်နီၤ. ဘျီန့ၣ်နီၤ ဘျီခီန့ၣ်လၢတၢ်ဖီအီၣ်လီၤအပူၤသ့ၣ်နာ်က့သ့ၣ်န့ၣ်နီၤ တၢ်သီၣ်ဝဲဒၣ်ဒ်သိးလၢ အဝဲန့ၣ် တၢ်တပၢၤလီခီသ့ၣ်နီၤ ဘၣ်ထံးလိာ်သးလီၤတဲာ်သီၣ်အကါန့ၣ်နီၤ. ဒီးတၢ်ဖိတၢ်လံၤလၢအဝဲသ့ၣ်ပာ်ဝဲဒၣ်လၢဟံၣ်ပူၤန့ၣ်နီၤ ဖဲလၢအဝဲသ့ၣ်မ့ၢ်ဟးတၢ်ချၢဒီးမ့ၢ်ဟဲက့ၤန့ၣ်နီၤ ကွၢ်ဝဲဒၣ်တၢ်ဖိတၢ်လံၤန့ၣ် တအိၣ်ဝဲဒၣ်လၢအလီၢ်ဘၣ်. ဘၣ်ဆၣ်ဒီးနီၤ အဝဲသ့ၣ်ဒ်သိးတတူၢ်ဘၣ်ဝဲဒၣ်လၢအပျံၤတၢ်ထဲန့ၣ်ဘၣ်. နာ်က့သ့ၣ်န့ၣ် ဒ်ပှၤထီၣ်ပှၢ်သီအသိးလီၤညီနုၢ်န့ၣ်နီၤ တယံာ်ဘၣ်န့ၣ် ပှၤဒီမါဝၤခံဂၤန့ၣ်နီၤ တၢ်ကတိၤအါလိာ်သးအိၣ်ထီၣ်ဝဲဒၣ်နီၤ. ဒီးအဝဲသ့ၣ်တၢ်ကတိၤအါလိာ်သးအိၣ်ထီၣ်ဝဲဒၣ် အါထီၣ်ဝဲဒၣ် တုၤလၢတဘျီန့ၣ် အဝဲသ့ၣ်ခံဂၤအ့ၣ်လိာ်သးန့ၣ် အသးထီၣ်လိာ်သးနီၤ. ဘျီဒ်န့ၣ်နီၤ အဝဲမၢဝဲဒၣ်အဝၤတဝဲန့ၣ်နီၤ ကလဲၤမံဘၣ်စၢၤလၢအမိၢ်ပၢ်ဟံၣ်နီၤ, ဒ်သိးမၢဝဲဒၣ်အဝၤတဝဲန့ၣ် ဟးအိၣ်ကစီၤဝဲဒၣ်ဒီးအီၤနီၤ. ဖဲန့ၣ်န့ၣ်နီၤ လီၤဂာ်လၢပှၤခံဂၤအံၤန့ၣ် ကလီၤဖးဝဲဒၣ်လီၤနီၤ. ဖဲန့ၣ်န့ၣ် ဖျါဝဲဒၣ်လၢအဝဲသ့ၣ်ခံဂၤန့ၣ် တယံာ်ဘၣ်ဒ်န့ၣ် က divorce အီၤ. ဘၣ်ဆၣ်ဒီးတနံၤတဝဲန့ၣ် အဝၤတဝဲန့ၣ် ဟဲက့ၤဝဲဒၣ်လၢဟံၣ်နီၤ, လၢကဟဲက့ၤဟံးဝဲဒၣ်အတၢ်ဖိတၢ်လံၤလီၤ. ဒီးဖဲလၢအဝဲသ့ၣ်ခံဂၤဆၢထၢၣ်ကတိၤဝဲဒၣ်တၢ်လၢ တၢ်ဖီအီၣ်လီၢ်အဆၢကတီၢ်နီၤ, ဒီးအဝၤတဝဲန့ၣ်နီၤ ကဟးထီၣ်လီၤမ့ၢ်နီၤ, ဟဲက့ၤဟံးအတၢ်ဖိတၢ်လံၤဝံၤကဟးထီၣ်လီၤ. ဖဲန့ၣ်ဒၣ်ဝဲန့ၣ်နီၤ အဝဲသ့ၣ်စးထီၣ်ထံၣ်ဝဲဒၣ်လၢမ့ၣ်အူတဝဲန့ၣ်နီၤ ကပီၤဝဲဒၣ်မျးမျးမျး ပံာ်လ့ပံာ်လ့ကါန့ၣ်မ့ၢ်နီၤ. ဘျီဒ်န့ၣ်နီၤ တြဲၤလၢဟံၣ်လီၢ်ခံတပၤန့ၣ်နီၤ အဝဲန့ၣ်လီၤလၢပှၤပှီၢ်တံၢ်ဝဲဒၣ် ဒ်သိးပှၤအိးထီၣ်န့ၣ် ပှၤပံးတံၢ်လၢအရှဲးတဝဲဒ်န့ၣ်နီၤ. ဖဲန့ၣ်န့ၣ်နီၤ နၢ်ဟူစ့ၢ်ကီးဝဲဒၣ်လၢပှၤစံၣ်လီၤဝဲဒၣ်အခီၣ်လီၢ်နီၤ, သီၣ်ဝဲဒၣ်လၢ basement နီၤ, စံၣ်ထီၣ်စံၣ်လီၤဝဲဒၣ်ဖဲန့ၣ်နီၤ. ဘျီန့ၣ်တၢ်သီၣ်ဝဲဒၣ်ဒီဒူၣ်ဒီထၢညါနီၤ, ဒ်သိးလီၤဂာ်ဝဲဒၣ်ဒ်သိး ပှၤခီၣ်လီၢ်သီၣ်အလီၤဂာ်ဒ်သိးတၢ်ဖိတၢ်လံၤသ့ၣ် ပှၤတွံၢ်တရူးပှၤသူၣ်ကါန့ၣ်နီၤ. ဘျီဖဲန့ၣ်တဝဲန့ၣ်နီၤ အမါန့ၣ်နီၤ အဆူၣ်တက့ၤထီၣ်ဘၣ်န့ၣ် အပျံၤတၢ်ညါနီၤ, န့ၣ်တၢ်ပျံၤတၢ်ဖုးဟဲနုာ်အန့ၣ်နီၤ အဝဲစးထီၣ်ဃီၣ်ဘျီန့ၣ်နီၤ အပာ်လီၤဝဲဒၣ်အခိၣ်လၢအဝၤလိၤ အဖိၣ်ဃုဝဲအဝၤတဲဒၣ်နီၤ, ယပျံၤတၢ်နီၤ တဘၣ်က့ၤတဂ့ၤနီၤ တဘၣ်ဟးတဂ့ၤမ့ၢ်နီၤ ယပျံၤတၢ်မ့ၢ်နီၤ. ဘျီဖဲန့ၣ် အဝဲဟီၣ်ဝဲဒၣ်ဒီးဖိၣ်ဃုဃာ်ဝဲဒၣ်အဝၤမ့ၢ်နီၤ. ဘျီအဝၤနာ်က့န့ၣ်နီၤ ဖိၣ်ဃုဆၢကဒါက့ၤဝဲဒၣ်. ဖဲန့ၣ်တဘျီဃီန့ၣ်နီၤ တၢ်သီၣ်တၢ်သဲသ့ၣ်တဖၣ်န့ၣ် ဝ့ၢ်နီၤ အတသီၣ်လၢၤဝဲဒၣ်ဘၣ်နီၤ. ဘျီစးထီၣ်လၢတၢ်တနံၤညါန့ၣ်တဝဲန့ၣ်နီၤ ပှၤဒီမါဝၤခံဂၤန့ၣ် အဝဲသ့ၣ်လဲၤဝဲဒၣ်လၢ counseling မ့ၢ်နီၤ, ဒ်သိးလၢ ပှၤဟ့ၣ်ကူၣ်ဟ့ၣ်ဖးလၢကဘၣ်မၤဂ့ၤထီၣ်က့ၤ တၢ်ရ့လိာ်သးနီၢ်ဒီမါဝၤဒ်လဲၣ်မ့ၢ်နီၤ, လဲၤဝဲဒၣ်လၢ counseling တဝဲနီၤ. ဘျီ ကျဲးစၢးသူၣ်ထီၣ်က့ၤဝဲဒၣ်နီၤ အတၢ်ရ့လိာ်တဝဲနီၤ. ဒီးစးထီၣ်လၢဖဲန့ၣ်န့ၣ် အတလီၤဖးဝဲဒၣ်ဘၣ်အမဲာ်ညါနီၤ, အဝဲသ့ၣ်အဖိဝဲဒၣ်ခံဂၤလံ, ဒီးအဝဲသ့ၣ်ဆီဟံၣ်ဆီဃီန့ၣ် ထီၣ်ဘးဝဲဒၣ်လၢ 8 နံၣ်လံနီၤ. အဃိန့ၣ်နီၤ အမါတဝဲန့ၣ် တူၢ်ဘၣ်ဝဲဒၣ်လၢနီၤ တဲပြဲၣ်တဒုတဝဲန့ၣ်နီၤ မၤစၢၤဝဲဒၣ်လၢ ဒ်သိးအဒီမါဝၤခံဂၤဝဲအံၤန့ၣ် အသုတလီၤဖးဝဲဒၣ်တဂ့ၤနီၤ. အဃိန့ၣ် တဲပြဲၣ်လၢအအၢအိၣ်, တဲပြဲၣ်လၢအလီၤပျံၤအိၣ်, နာ်က့တဲပြဲၣ်လၢအဂ့ၤအိၣ်စ့ၢ်ကီးဝဲဒၣ်နီၤ. Ghost story ခံခါတခါအီၤဒ်န့ၣ်နီၤ ဟံၣ်ဖိဃီဖိတဒူၣ်လၢအအိၣ်ဝဲဒၣ်လၢ Louisiana နီၤ, ဟံၣ်တဖျၢၣ်န့ၣ်တၢ်လီၢ်တၢ်, ဒီးအကဲဝဲဒၣ်လၢ ဖိသၣ်မုၣ်တဂၤလၢအဒိၣ်ထီၣ်ဝဲဒၣ်လၢဟံၣ်ဖဲန့ၣ် ကတဲပၠးက့ၤဝဲဒၣ်နီၤ. ဒီးတဲဝဲဒၣ်နီၤ ဖဲလၢအဝဲဖိသၣ်ခါန့ၣ်နီၤ အမိၢ်အပၢ်တဝဲန့ၣ် အိၣ်ဝဲဒၣ်လၢ ကလံၤထံး Louisiana ဖဲန့ၣ် လၢအမ့ၢ်ဒၣ် Bayou Teche တၢ်လီၢ်ဖဲန့ၣ်နီၤ. ဒီးအဝဲသ့ၣ်ပှ့ၤအိၣ်ဝဲဒၣ်ဟံၣ်တဖျၢၣ်န့ၣ်နီၤ တၢ်လီၢ်တၢ်နီၤ. နာ်က့အဝဲသ့ၣ်အိၣ်ဝဲဒၣ်လၢဟံၣ်တဖျၢၣ်န့ၣ်လီၤ. တုၤလၢခဲအံၤဒၣ်လဲာ်န့ၣ်နီၤ အဖံသးပှၢ်လၢအအိၣ်ဝဲဒၣ်နံၣ် 80 ဘျဲၣ်ဒၣ်လဲာ်န့ၣ် အိၣ်ဝဲဒၣ်လၢဟံၣ်တဖျၢၣ်န့ၣ်လီၤ. ဒီးအတဲဝဲဒၣ်နီၤ ဖဲဒၣ်အဝဲသ့ၣ်ဖိသၣ်ခါန့ၣ်နီၤ အဝဲသ့ၣ်ဖှီၣ်ဒိၣ်မးနီၤ. ဘျီအဝဲသ့ၣ်ပှ့ၤအိၣ်ဝဲဒၣ်ဟံၣ်တဖျၢၣ်န့ၣ်နီၤ ထီဘိန့ၣ်အထံၣ်ဝဲဒၣ်ဒ်သိး ပှၤပိာ်ခွါတဂၤကဒုမ့ၢ်နီၤ, ပိာ်ခွါသးစၢ်ကန့ၣ်တဂၤကဒုတဝဲန့ၣ်နီၤ, ဟးဝဲဒၣ်လၢဟံၣ်မဲာ်ညါနီၤ, ထံၣ်ဝဲဒၣ်လၢဒ်သိး မဲာ်ထံကလး ဟံၣ်မဲာ်ညါတြဲၤ ပဲတြီမဲာ်ထံကလးသ့ၣ်အလိၤကန့ၣ်တဝဲနီၤ. ဘျီဒ်န့ၣ် က့ၤလီၤဝဲဒၣ်လၢ ဟံၣ်လီၢ်ခံယါန့ၣ်သ့ၣ်. ဘျီဒ်န့ၣ်နီၤ တၢ်ခံးသ့ၣ်မတၤသ့ၣ်ဂ့ၤန့ၣ်နီၤ မ့ၣ်အူသ့ၣ်န့ၣ် အကစၢ်အိးထီၣ်သးနီၤ. မ့ၣ်အူဒ်သိးပှၤသူဝဲဒၣ်လၢ lamp တခါန့ၣ် အကစၢ်အိးထီၣ်သးဒီး radio နာ်က့သ့ၣ်န့ၣ်နီၤ အကစၢ်အိးထီၣ်သးလီၤနီၤ. အိၣ်ဘၣ်န့ၣ် အကစၢ်အိးထီၣ်သးကန့ၣ်လီၤနီၤ. ဘျီဒ်န့ၣ် အအၢကတၢၢ်န့ၣ် ဒ်သိးအနၢ်ဟူဝဲဒၣ်ဒ်သိး ပှၤဟး အဆဲထူခီၣ်မ့ၢ်နီၤ, ဟးဆဲထူခီၣ်သီၣ်ဝဲဒၣ်နီၤ, အသီၣ်ဝဲဒၣ်လၢ ဟံၣ်အဟီၣ်ဝ့ၤဘီ လဲၤနုာ်လၢဒၢးခါပူၤကန့ၣ်သ့ၣ်ဒၣ်ဝဲနီၤ. နာ်က့သ့ၣ်န့ၣ်နီၤ လၢအလီၤပျံၤကတၢၢ်န့ၣ် ကဲထီၣ်ဝဲဒၣ်တဘျီနီၤ. ဘၣ်မနုၤဃိလဲၣ်နီၤ, ဖဲန့ၣ်ဆၢကတီၢ်န့ၣ် အဝဲအိၣ်ဝဲဒၣ် 8 နံၣ်လီၤနီၤ. ဘျီဘၣ်တနၤတဝဲန့ၣ်နီၤ အဝဲမံဝဲဒၣ်နီၤ, ဖဲလၢအဝဲမံဝဲဒၣ်ဆၢကတီၢ်န့ၣ်နီၤ ကဲဒၣ်ဒ်သိး လါကပီၤဝဲဒၣ်ကန့ၣ်နီၤ. ဘျီအဝဲမံလီၤကနၣ်ဝဲဒၣ်တဲပြဲၢ်ဟးခီၣ်လီၢ်နီၤ, အသီၣ်ညီနုၢ်လီၤနီၤ. ဒီးအဟံၣ်ဖိဃီဖိန့ၣ် အတပျီဘၣ်, ဘၣ်မနုၤဃိ အဒီပုၢ်ဝဲၢ်အိၣ်ယဲၢ်ဂၤ အမိၢ်အပၢ်သ့ၣ်ဖှီၣ်ဘၣ်န့ၣ်နီၤ, ဒ်သိးကပျီဟံၣ်သ့ၣ်န့ၣ် တညီဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်အိၣ်ဝဲဒၣ်ဟံၣ်ဖျၢၣ်န့ၣ်နီၤ. ဒီးတၢ်နၤန့ၣ်နီၤ လါဒိၣ်လါပှဲၤအီၤန့ၣ် အဝဲမံလီၤကနၣ်ဝဲဒၣ်တဲပြဲၢ်လၢအဟးညီနုၢ်လၢဟံၣ်ဒုးန့ၣ် ဆိကမိၣ်တဲပြဲၢ်ဒုးန့ၣ် အိၣ်လၢဟံၣ်ပူၤလီၤမ့ၢ်နီၤ. တဲပြဲၢ်တဂၤန့ၣ်မ့ၢ်နီၤ ပှၤကွၢ်ဝဲဒ်န့ၣ် အခီၣ်လီၢ်မ့ၢ်နီၤ. ဘျီတၢ်နၤနၤန့ၣ်နီၤ အဝဲကနၣ်ဝဲဒၣ်နီၤ တၢ်ခီၣ်လီၢ်ဟးသီၣ်ဝဲဒၣ်နီၤ လဲၤနုာ်လၢဒၢးခါဖျၢၣ်ဖျၢၣ်ကန့ၣ်ဘၣ်ဒီး အဝဲသးအ့န့ထီၣ်တၢ်မ့ၢ်နီၤ, နၢ်ဟူဝဲဒၣ်လၢတဲပြဲၢ်ဒုးန့ၣ် အခီၣ်လီၢ်န့ၣ် ဟဲသီၣ်ဝဲဒၣ်လၢ အဝဲ အဒၢးခါမ့ၢ်နီၤ, အဒၢးခါတဝဲနီၤ, ဖဲန့ၣ်တဝဲန့ၣ်နီၤ, အဒၢးခါတြဲၤတဝဲန့ၣ် အိးထီၣ်သးကယီကယီနီၤ. ဘျီအဝဲပှံၤထီၣ်တၢ်တၢ်တဟါညါန့ၣ်နီၤ, ဘၣ်မနုၤဃိလဲၣ် ကိးနၤဒဲးန့ၣ် အဝဲကနၣ်ဝဲဒၣ်တဲပြဲၢ်ဟးကန့ၣ်နီၤ, ဒီးအဖိသၣ်မ့ၢ်နီၤ သူၣ်အ့န့သးအ့န့ထီၣ်န့ၣ်နီၤ, အဝဲကိးပသူဝဲဒၣ်မ့ၢ်နီၤ, တဲဒၣ်လၢ just go away နီၤ, တဲဒၣ်ဟးကွံာ်ဆူဘၣ်န့ၣ်နီၤ. ဘျီဖဲန့ၣ်တဘျီဃီန့ၣ်နီၤ နၢ်ဟူဝဲဒၣ်လၢတၢ်ခီၣ်လီၢ်တဝဲန့ၣ်နီၤ, ပအဲၣ်ဟဲသီၣ်ဝဲဒၣ် ဘူးထီၣ်ဝဲဒၣ်လၢအမံဝဲဒၣ်ကတ့ၢ်တဝဲ, တဘျီဃီန့ၣ် အခိၣ်တခၢၣ်တဝဲန့ၣ်နီၤ လီၤဂာ်ဒ်သိးပှၤယူကွံာ်နီၤ, တထံၣ်ပှၤနီတဂၤဘၣ်နာ်က့ ခိၣ်တခၢၣ်တဝဲန့ၣ်နီၤ ယူကွံာ်ကန့ၣ် အဝဲမံလီၤကမ့ၢ်အဘၣ်ဝဲဒၣ်မ့ၢ်သးယဲန့ၣ်န့ၣ် ခိၣ်တခၢၣ်တဝဲန့ၣ် တၢ်တၢၢ်ကွံာ်ဝဲဒၣ်လၢအဝဲန့ၣ် ဒၢးခါနီၤ, တၢ်တၢၢ်ဖျိးကွံာ်အကန့ၣ်နီၤ. ဘျီဖဲန့ၣ်န့ၣ်နီၤ အဝဲဟီၣ်ကိးပသူဝဲဒၣ်နီၤ, ဒီးအမိၢ်အပၢ်သ့ၣ်ဟဲစံၣ်နုာ်ဝဲဒၣ်ဒီး အမိၢ်အပၢ်သ့ၣ်ဟဲဆီၣ်ကဒါက့ၤအီၤမ့ၢ် တၢ်တနၤန့ၣ် အမိၢ်အပၢ်သ့ၣ်မံဒီးအီၤလီၤနီၤ. ဒီးတနၤညါန့ၣ် အဝဲမံတန့ၢ်ဘၣ်နီၤ, အဝဲပျံၤထီၣ်တီၢ်တၢ်လီၤမ့ၢ်နီၤ. န့ၣ်တုၤလၢအဝဲဒိၣ်ထီၣ်န့ၣ်နီၤ ဟံၣ်ဖျၢၣ်န့ၣ် တၢ်လီၤဒၣ်ကန့ၣ်လီၤနီၤ. လၢခံန့ၣ် အဝဲအသးနံၣ်ပှဲၤဝဲဒၣ်ဒ်သိး 18 နံၣ် အဝဲစံၣ်လီၤလၢဟံၣ်နီၤ. ဒီးငါအိၣ်ဟံၣ်ဃုာ်တၢ်မၤလၢအသီနာ်က့ အဖံသ့ၣ်န့ၣ် အိၣ်ဝဲဒၣ်လၢဟံၣ်တဖျၢၣ်န့ၣ်လီၤနီၤ. ယဆိကမိၣ်ဒ် အညီနုၢ်ဝဲဒၣ်ဒီးတဲပြဲၢ်တဒုန့ၣ်လံမ့ၢ်နီၤ. ယဲဒ်ကစၢ်ဧၢနီၤ, မၤကလဲၣ်နီၤ, နကပျီဟံၣ်နစ့မ့ၢ်တအိၣ်ဘၣ်တၢ်မၤကန့ၣ်ဒ် ဆိကမိၣ်မံဒီးလံာ်စီဆှံတဘ့ၣ်န့ၣ် အမံရူယွၤမ့ၢ်ပှၤကွၢ်သူဒီတနၤလီၤ ယဲဆိကမိၣ်နီၤ. တၢ်ခါဒ်လီၤပျံၤယဲ story သၢခါတခါန့ၣ် မ့ၢ်ဝဲဒၣ်ပှၤဒီဖိမိၢ်ခံဂၤလၢ အဟဲက့ၤအိၣ်ကဒါက့ၤဝဲဒၣ်ဟံၣ်လၢအမိၢ်အပၢ်ပာ်တ့ၢ်န့ၢ်ဝဲဒၣ်ဒီး ပှၤဒီဖိမိၢ်ခံဂၤအံၤန့ၣ်နီၤ အမိၢ်ပၢ်သံဝဲဒၣ်နီၤ. အမိၢ်ပၢ်ဒ်န့ၣ် သးပှၢ်သံကန့ၣ်မ့ၢ်နီၤ. အက့အမိၢ်ပၢ်ပာ်တ့ၢ်န့ၢ်ဝဲဒၣ်ဟံၣ်တဖျၢၣ်န့ၣ် ဒီးဟံၣ်တဖျၢၣ်န့ၣ် အမိၢ်ပၢ်အိၣ်ဝဲဒၣ်လၢ 1960 လံလံလံနီၤ. ဒီးဖဲန့ၣ်ဆၢကတီၢ်န့ၣ် အဖိခွါန့ၣ်အိၣ်ဝဲဒၣ် 6 နံၣ်လီၤ ဖဲလၢအဝဲသ့ၣ်ဟဲက့ၤပျီဝဲဒၣ်ဟံၣ်ခါန့ၣ်နီၤ. ဒီးဖဲလၢအဝဲသ့ၣ်ဟဲက့ၤပျီဝဲဒၣ်သီသီနီၤ တနံၤန့ၣ် အကလဲၤဝဲဒၣ်တၢ်ချၢမ့ၢ်နီၤ. ဘျီဟံၣ်အိၣ်ခံကထၢ ဒီးဖဲလၢအဝဲဟဲလီၤဝဲဒၣ်ဃီလိၤအဆၢကတီၢ်န့ၣ်နီၤ အဖိခွါတဝဲန့ၣ် ဆၢထၢၣ်အိၣ်ခိးဝဲဒၣ်လၢဃီခိၣ်ထီၣ်လၢ အဝဲန့ၣ်အဖီလာ်ကတၢၢ်မ့ၢ်နီၤ. ဘၣ်ကွၢ်ထီၣ်ဝဲဒၣ်အမိၢ်ဟဲလီၤလၢဃီလိၤ. ဖဲန့ၣ်အီၤဒ်န့ၣ်နီၤ သံကွၢ်ဝဲဒၣ်အမိၢ်နီၤ တဲဒၣ် မိၢ်, မတၤပိာ်ခွါလၢနလီၢ်ခံတဂၤန့ၣ်လဲၣ်. ဘျီဖဲန့ၣ်န့ၣ် အမိၢ်တဝဲန့ၣ်နီၤ ပတဲကွၢ်ဃီၤဝဲလီၢ်ခံနီၤ ဝဲတထံၣ်ပှၤညီနီတဂၤဘၣ်. ဘျီဖဲန့ၣ်အဖိခွါတဝဲန့ၣ် ကွၢ်ဝဲဒၣ် လီၤဂာ်လၢအကွၢ်ထံဝဲဒၣ်နီၤ 2 စဲးကး 3 စဲးကးတဝဲဖဲန့ၣ် ဝံၤအီၤန့ၣ်တဲဒၣ်အမိၢ် တမ့ၢ်နီတမံၤဘၣ်. ဘျီဖဲန့ၣ်တဝဲန့ၣ် အမိၢ်တဝဲန့ၣ် သ့ၣ်ညါဝဲဒၣ်တဘျီဃီလၢအဖိခွါထံၣ်ဝဲဒၣ်မတၤလဲၣ်နီၤ. ဖဲလၢအဝဲန့ၣ် အမိၢ်အဖိသၣ်ခါန့ၣ်နီၤ အဝဲၢ်ခွါအိၣ်တဂၤနီၤ. အဝဲၢ်ခွါတဂၤန့ၣ် အိၣ်ဝဲဒၣ် 16 နံၣ်လီၤ. ဒီးတနံၤတဝဲန့ၣ် အဝဲၢ်ခွါတဂၤန့ၣ် အိၣ်ဝဲဒၣ်လၢ ဒၢးခါပူၤဒီးအသကိးတဝဲ ဒီးမ့ၢ်အဂဲၤဝဲဒၣ်ကျိဘၣ်နီၤ ကိးဝဲဒၣ် Russian roulette မ့ၢ်နီၤ. ဘျီဒ်န့ၣ် ကျိဘၣ်အီၤန့ၣ်သံဝဲဒၣ် အဝဲၢ်ခွါတဂၤန့ၣ် သံဝဲဒၣ်ခါန့ၣ် အသးနံၣ်အိၣ် 16 နံၣ်လီၤ. ဒီးမ့ၢ်ကျိဘၣ်အီၤ အသကိးခးသံအီၤဟါဒ်န့ၣ် ပှၤတသ့ၣ်ညါဘၣ်. ဘၣ်မနုၤဃိလဲၣ် အိၣ်ဝဲဒၣ်လၢဒၢးခါန့ၣ် အသကိးခံဂၤလီၤ. ဘျီလၢခံတဝဲန့ၣ်နီၤ အမိၢ်အပၢ်သ့ၣ်န့ၣ် ထံၣ်ဝဲဒၣ်ဒ်သိး အဝဲသ့ၣ်န့ၣ်ထံၣ်ဝဲဒၣ်ဒ်သိးအဝဲၢ်ခွါတဂၤန့ၣ် အကလၤတဘျီဘျီမ့ၢ်နီၤ. ဒီးမ့ၢ် အအဲၣ်ဒိးတဲပျၢ်အီၤတၢ်တမံၤမံၤဧါ တသ့ၣ်ညါဘၣ်နီၤ. လၢညါန့ၣ် အမိၢ်အပၢ်သ့ၣ်တချုးသံအခါနာ်က့ တဲဒၣ်လၢ အထံၣ်ဝဲဒၣ်အဖိခွါတဂၤန့ၣ် အကလၤမ့ၢ်နီၤ, ဒီးဖျါလီၤဂာ်ဝဲဒၣ်လၢအမဲာ်သးန့ၣ်တမုာ်ဘၣ်. နာ်က့သ့ၣ်အတတဲနီတမံၤဘၣ်နီၤ, နာ်က့မ့ၢ်ထံၣ်အီၤတဘျီလၢ်လၢ်န့ၣ် ဖျါလီၤလၢအမဲာ်သးတမုာ်ဘၣ်, ထံၣ်ဝဲဒၣ်အကဒုကယီၢ်ကန့ၣ်မ့ၢ်နီၤ. ဒီးဖဲလၢအဝဲဟံးဝၤခါန့ၣ်နီၤ, အဝဲဒိၣ်ထီၣ်ဒီးအဝဲဟံးဝၤန့ၣ်နီၤ, အဖိခွါအိၣ်ဖျဲၣ်ဒီးန့ၣ် အဖိခွါန့ၣ် အအိၣ်ဖျဲၣ်ဝဲဒၣ်နီၤ တလါဃီ တသီဃီနီၤ, အနံၣ်အီၤဒုးလီၤဆီမ့ၢ်ဧါနီၤ, အ birthday တဝဲန့ၣ်နီၤ, ဒ်သိးဝဲဒၣ်ဒီး အဝဲအဝဲၤခွါလၢ ခးသံလိာ်သးတဂၤန့ၣ် ဒီးဖဲလၢအဝဲသ့ၣ်စဲးအိၣ်ဝဲဒၣ်လၢဟံၣ်ဖဲန့ၣ်န့ၣ်နီၤ, အထံၣ်ဝဲဒၣ် ဝဲၢ်ခွါတဂၤအံၤန့ၣ် အကလၤတဘျီတဘျီမ့ၢ်နီၤ, နာ်က့သ့ၣ်န့ၣ် အါတက့ၢ်န့ၣ်နီၤ တၢ်တသီၣ်တသဲဒ်သိးတမၤသီၣ်မၤသဲတၢ်ဘၣ် တလီၤပျံၤကန့ၣ်ဘၣ်, အိၣ်ဒၣ်လီၤလၢပှၤထံၣ်ဝဲဒၣ်ဒ်သိး အကဒုကယီၢ်နီၤ, လီၤဆီဒၣ်တၢ်အဖိခွါန့ၣ်မ့ၢ်နီၤ, ထံၣ်ဝဲဒၣ်ဖါတံၢ်တဝဲအကလၤကန့ၣ်တဘျီတဘျီနီၤ. သုမ့ၢ်ထံၣ်ဘၣ်ဖုပှၤကလၤကန့ၣ်လၢဟံၣ်ပူၤန့ၣ် သုအိၣ်ကဘူၣ်ဒံးဧါ, မ့ၢ်ယၤဒ်အိၣ်တဘူၣ်လၢၤဘၣ်နီၤ. လွံၢ်ခါတခါဝဲအံၤန့ၣ် လီၤပျံၤဒိၣ်ကဲနီၤ. တၢ်ပိာ်မုၣ်တဂၤအံၤန့ၣ် အဝဲအိၣ်ဝဲဒၣ်ဒီးအဖံဒီးအမိၢ်တဝဲနီၤ, လၢအဝဲန့ၣ် တၢ်လီၢ်လၢမ့ၢ်ဒၣ် Gasper လၢ Pennsylvania ဖဲန့ၣ်တဝဲ, ဒီးတၢ်လီၢ်လၢအဝဲသ့ၣ်တ့ထီၣ်ဝဲဒၣ်ဟံၣ်န့ၣ် ဘူးဝဲဒၣ်ဒီးတၢ်လီၢ်လၢ ပှၤတဲဝဲဒၣ်လၢအလီၤပျံၤနီၤ, ဒ်သိးပှၤသ့ၣ်ညါလၢတၢ်လီၢ်ဝဲန့ၣ် အလီၢ်ဒၣ်ကန့ၣ်မ့ၢ်နီၤ. ဒီးမ့ၢ်ဝဲဒၣ်လၢအဝဲန့ၣ် 2000 ဖဲန့ၣ်မ့ၢ်နီၤ, အဝဲသ့ၣ်တ့ထီၣ်ဝဲဒၣ်ဟံၣ်လၢတၢ်လုၢ်ခိၣ်လၢတၢ်လီၢ်ဖဲန့ၣ်ဒၣ်ဝဲနီၤ. ဒီးတၢ်လၢအမၤသးပတဲတၢ်လဲၣ် တနီၤမၢာ်ဘၣ်န့ၣ် က့ၤထီၣ်သးအါမးမ့ၢ်နီၤ. တဘျီန့ၣ်နီၤ အဝဲလဲၤဝဲဒၣ်လၢ kitchen မ့ၢ်နီၤ, လၢတၢ်ဖီအလီၢ်တဝဲ, ဒီးဟံးဝဲဒၣ် soda မ့ၢ်နီၤ, Coke ဒီးအဝဲန့ၣ်က့ၤလီၤကၠီၣ်ဝဲဒၣ်လၢ basement နီၤ. ဒီးအဟံၣ်တဖျၢၣ်န့ၣ်နီၤ လၢဟံၣ်အဖီခိၣ်န့ၣ် ဒၢးခါအိၣ်ယဲၢ်ဖျၢၣ်နီၤ, နာ်က့သ့ၣ်န့ၣ်နီၤ ဒၢးခါယဲၢ်ဖျၢၣ်န့ၣ်နီၤ အဝဲသ့ၣ်တူၢ်ဘၣ်ဝဲဒၣ်လၢ မၤသးတမံၤတပၤနီၤ, အဃိသတးန့ၣ် အဝဲသ့ၣ်တအိၣ်ဝဲဒၣ်လၢဒၢးခါလၢဟံၣ်ဖီခိၣ်ဘၣ်, အဝဲသ့ၣ်မ့ၢ်ဝဲဒၣ်လၢ basement ဖဲန့ၣ်ဒၣ်ဝဲနီၤ. ဒီးအဝဲဟဲက့ၤလီၤဝဲဒၣ်လၢ basement, basement အီၤဒ်ကမ့ၢ်ဒီးအိၣ်ဒီးတၢ်လုၢ်ထံလီၢ် အိၣ်ဒီးဒၢးခါကန့ၣ်သ့ၣ်ကမ့ၢ်နီၤ. ဒီးအဝဲဟဲက့ၤလီၤဝဲဒၣ်လၢ basement တဝဲ ဒီးဆီလီၤဝဲဒၣ်ခိထံတဝဲနီၤ. ဖဲန့ၣ်န့ၣ်နီၤ အဝဲလဲၤဟးကၢဝဲဒၣ်ထွံၣ်လၢတၢ်ချၢမ့ၢ်နီၤ. ဒီးဖဲလၢဟဲက့ၤနုာ်ဝဲဒၣ်န့ၣ်နီၤ အတထံၣ်လၢၤဝဲဒၣ်အခိထံဘၣ်နီၤ. ဒီးဆိကမိၣ်ဝဲဒၣ်မ့ၢ် အလဲၤပာ်ကမၣ်ဖဲလဲၣ်ကန့ၣ်မ့ၢ်နီၤ. မ့ၢ်န့ၣ်အဝဲလဲၤလုၢ်ဝဲဒၣ်ထံနီၤ. နာ်က့သ့ၣ်န့ၣ် ဖဲလၢအလုၢ်ထံဝံၤအီၤန့ၣ် အအိးထီၣ်ဝဲဒၣ်တၢ်လုၢ်ထံအ curtain တခါန့ၣ်ဧါ. ဘျီအထံၣ်ဝဲဒၣ်လၢအခိထံဖျၢၣ်န့ၣ် အိၣ်တီတီဝဲဒၣ်လၢအမဲာ်ညါဖဲန့ၣ်နီၤ. ဘျီန့ၣ် အဝဲဖုးဘၣ်သးနီၤ. ဘၣ်မနုၤဃိအခိထံဖျၢၣ်ဟဲတုၤလၢတၢ်လုၢ်ထံလီၤကလဲၣ်, အဝဲတလဲၤကၠီၤဝဲဒၣ်ဖဲန့ၣ်ဘၣ်မ့ၢ်ဧါနီၤ. မတၤလဲၤကၠီၤလဲၣ် ပတသ့ၣ်ညါဘၣ်မ့ၢ်ဧါ. ဒီးအဝဲအဂၤတဘျီန့ၣ်နီၤ အဝဲမ့ၢ်ဝဲဒၣ်ပှၤလၢအမံဆူၣ်ဒိၣ်မးတဂၤနီၤ, ဒ်သိးအမံမံန့ၣ် အနၢ်လီၤဘၣ်တဲ ကဆီထီၣ်ယီၢ်မးတသ့ၣ်ညါဘၣ်နီၤ. ဘၣ်တၢ်နၤန့ၣ်နီၤ အမံဝဲန့ၣ် အနၢ်ဟူဝဲဒၣ်လၢ ပှၤဟဲကဒူဝဲဒၣ်တၢ်လၢအနၢ်ပူၤမ့ၢ်နီၤ, ဒ်သိးပှၤကိးအမံၤကန့ၣ်မ့ၢ်နီၤ. ဘျီန့ၣ် အဝဲဖုးပၢၢ်ထီၣ်ဝဲဒၣ်တၢ်နီၤ. ဘျီန့ၣ်နီၤ တဘျီ အဝဲကမၢကမၣ်မ့ၢ်နီၤ, ဒီးတဘျုးဘျီန့ၣ်နီၤ အမိၢ်တဝဲနီၤ, အဝဲအမိၢ်တဝဲန့ၣ် ထံၣ်ဝဲဒၣ်လၢအတၢ်ဟဲနုာ်ဝဲဒၣ်လၢဒၢးခါပူၤနီၤ. ဘျီ ဒ်သိး အမဲာ်ချံတအိးထီၣ်သးဘၣ်, ဒ်သိးအဟးတမှံကန့ၣ်စ့ၢ်မ့ၢ်မ့ၢ်နီၤ. ဘျီအမိၢ်တဲဒၣ်လၢတၢ်ကွၢ်ကွၢ်အီၤန့ၣ်လီၤ, လၢအခိၣ်သးဃံအိၣ်သၢဖျၢၣ်ကဒီးနီၤ, အမိၢ်ဖုးဘၣ်သးဒီး အိးထီၣ်မဲာ်ဘူး တထံၣ်ဝဲဒၣ်တၢ်နီတမံၤဘၣ်. ဘျီန့ၣ်အဂၤတဘျီတဝဲန့ၣ်နီၤ အမိၢ်လဲၤတၢ်မၤဝဲန့ၣ် အမိၢ်ဟဲက့ၤဝဲဒၣ် ကမ့ၢ်ဝဲဒၣ်လၢ မုၢ်ဃ့ၢ်လီၤ 4 နၣ်ရံၣ်တဝဲနီၤ. ဘျီဖဲန့ၣ်အမိၢ်ကွၢ်လီၤဝဲဒၣ်လၢကရၢၢ်ပူၤ ပဲကယါကန့ၣ်မ့ၢ်နီၤ. ဘျီန့ၣ်နီၤ အဝဲဆ့ၣ်နီၤဝဲဒၣ်နီၤ, ဆ့ၣ်နီၤဝဲဒၣ်န့ၣ်န့ၣ် အမိၢ်ကိးအီၤန့ၣ်နီၤ တဟူဘၣ်နီၤ. အမိၢ်ကိးန့ၣ်တဟူဘၣ်န့ၣ် အမိၢ်ဆိကမိၣ်ဝဲဒၣ် အိ ကဘၣ်မ့ၢ်ဝဲဒၣ်ထၢနုာ်ဝဲဒၣ် နကၢ်ဃိသးဝံၣ်ဒၣ် ကနၣ်တၢ်သးဝံၣ်ကန့ၣ်ဧါနီၤ. ဘျီအမိၢ်က့ၤနုာ်လၢဟံၣ်ပူၤနီၤ. ဘျီအက့ၤနုာ်ဝဲဒၣ်လၢဟံၣ်ပူၤန့ၣ် ထံၣ်ဝဲဒၣ်အီၤလၢ အဝဲမံလီၤဝဲဒၣ်လၢဟံၣ်ပူၤလၢ couch နီၤ, ခါဆ့ၣ်နီၤကပုာ်ခါန့ၣ်အဖီခိၣ်နီၤ. ဘျီအမိၢ်ဆီၣ်အီၤ အမိၢ်မၤဃူအမိၢ်မၤပၢၢ်ထီၣ်တဲ နမၤကလံၤယၤကအံၤဘၣ်လဲၣ်နီၤ. အဝဲန့ၣ် အဝဲတဲဒၣ်အမိၢ်မ့ၢ်နီၤ သးတမၤကလံၤနၤဘၣ် သးမံလီၤဖဲဖးယံာ်လံမ့ၢ်နီၤ. အက့သ့ၣ်န့ၣ် လီၤဂာ်ဝဲဒၣ်လၢအမိၢ်ထံၣ်ဝဲဒၣ်အီၤ ပှၤလၢအလိၣ်အသးဒ်သိးအီၤနီၤ, အလိၣ်ထီၣ်အသးဒ်သိးအီၤမ့ၢ်နီၤ, ဖျါလီၤဂာ်လၢအီၤနာ်က့တမ့ၢ်အီၤဘၣ်နီၤ. ဒ်သိးလၢတဘျီန့ၣ် အဖံတဝဲန့ၣ်နီၤ မံပၢၢ်ထီၣ်န့ၣ် ထံၣ်ဝဲဒၣ်အီၤလၢအတၢ်ဆ့ၣ်နီၤဝဲဒၣ်လၢတၢ်ဖီအီၣ်လီၢ်, ဘျီဆ့ၣ်နီၤဝဲဒၣ်ကန့ၣ်အီၤန့ၣ် တဟူတဝါဘၣ်နီၤ, ဘျီန့ၣ်အိးထီၣ်ပာ်မ့ၣ်အူကန့ၣ်မး, ဘျီအဖံတဝဲဟဲကွၢ်အီၤန့ၣ်နီၤ အဝဲမံနီၤ ဒ်သိး အမဲာ်ချံဘံၣ်သးလီၤ အမံကၢ်န့ၣ်မ့ၢ်နီၤ, အမံလီၤဂာ်လၢအဟးတမှံတဝဲနီၤ, ဘျီန့ၣ်အဖံကိးပၢၢ်ထီၣ်နီၤ, ဘျီန့ၣ်နီၤ အဝဲဖုးပၢၢ်ထီၣ်သးန့ၣ်နီၤ, အနီၣ်ဘၣ်သးအိၣ်လၢတၢ်ဖီလီၤဘျီန့ၣ် အဖံတဲအီၤနီၤ နဟဲမၤမတၤဒ်လၢတၢ်ဖီလီၤလၢဖးဖီမနုၤကွၢ်မုာ်, အဝဲတသ့ၣ်ညါမးလၢအဟဲတုၤဝဲဒၣ်လၢတၢ်ဖီလီၤဒ်လဲၣ်ဘၣ်နီၤ. တဲဒၣ်လီၤပျံၤမးနီၤ, ဘၣ်မနုၤဃိလဲၣ် ဒ်သိးလီၤဂာ်လၢပှၤလီၤသးလၢအီၤကၢ်န့ၣ်, နာ်က့ကိးညါလၢအကစၢ်တထံၣ်လီၤအသးနီတဘျီဘၣ်နီၤ, ဒ်သိးနမ့ၢ်ထံၣ်လီၤဘၣ်ဖုဂ့ၤ နကစၢ်သး အခီပညီစ့ၢ်နီၤ, နမ့ၢ်ထံၣ်လီၤဘၣ်ဖုနကလၤဒံးကစၢ်နီၤ, နကဖုသံပျီၢ်သံကသံဘၣ်သးလီၤမးနီၤ. နာ်က့လၢခံအဝဲဒိၣ်ထီၣ်န့ၣ် အဝဲတအိၣ်လၢၤဝဲဒၣ်လၢဟံၣ်တဖျၢၣ်န့ၣ်လၢၤဘၣ်, ဟံၣ်တဖျၢၣ်န့ၣ်ဒီးတၢ်လီတၢ်တပှၢ်လီၤမး, အိၣ်ဘူးဝဲဒၣ်ဒီးတၢ်လီလၢတၢ်လီတၢ်မး. ကဲယဲၢ်ခါတခါနီၤ, ယဲၢ်ခါတခါအီၤဒ်န့ၣ်နီၤ, အပိာ်မုၣ်တဂၤန့ၣ် အတဲဒၣ်လၢအဝဲဒိၣ်ထီၣ်ဝဲဒၣ်ဟံၣ်ဖျၢၣ်လၢတၢ်လီတၢ်မးနီၤ, ဒ်သိးညီနုၢ်န့ၣ် နနၢ်ဟူဝဲဒၣ်ဒ်သိးလၢအဝဲန့ၣ် တၢ်ခံးန့ၣ် ပှၤဟးခီၣ်ယီၢ်သီၣ်ဧါနီၤ, ပှၤစံၣ်ထီၣ်စံၣ်လီၤလၢဃီလိကၢ်န့ၣ်မ့ၢ်သ့ဧါနီၤ, ပဲတြီသ့ၣ်မတၤအိးထီၣ်ကးတံာ်သးလၢအကစၢ်နီၤ, ဒ်သိးလၢတၢ်ဖီလီၤ တြဲၤသ့ၣ်မတၤသ့ၣ် အကစၢ်အိးထီၣ်ကးတံာ်သးကၢ်န့ၣ်မ့ၢ်သ့ နနၢ်ဟူကဲဒၣ်ဒ်သိးအညီနုၢ်လံမးနီၤ. နာ်က့သ့ၣ်န့ၣ်နီၤ တနံၤတဝဲန့ၣ် တၢ်လၢအထံၣ်ဝဲဒၣ်တခါန့ၣ်နီၤ, အဝဲသးပ့ၤနီၣ်ဒၣ်သ့နီတဘျီဘၣ်နီၤ, ထံၣ်ဒၣ်မနုၤလဲၣ်နီၤ, အဝဲဆၢထၢၣ်ဝဲဒၣ်လၢတၢ်ဖီလီၤ တၢ်သ့ကဆှီလီၢ်ခီလီၤဖဲန့ၣ်ဒၣ်ဝဲနီၤ, ဘၣ်လၢအလီၢ်ခံအီၤဒ်န့ၣ် ကဲဝဲဒၣ်ဒ်သိးလၢဘျီၣ်ပူၤကၢ်န့ၣ်မးနီၤ, ဘျီဖဲန့ၣ်န့ၣ်နီၤ, အဝဲသးဆူၣ်ဝဲဒၣ်လၢဒ်သိး လီၤဂာ်လၢအသးပူၤတဝဲန့ၣ်နီၤ, လီၤဂာ်လၢတၢ်မၢဝဲဒၣ်ဒ်သိးအကွၢ်လီၤလၢတၢ်လီၢ်ခံကၢ် လၢဘျီၣ်ပူၤကၢ်နီၤ, ဘျီအဝဲဃးဝဲဒၣ်အခိၣ်မးနီၤ, ဃးဝဲဒၣ်ခိၣ်ဒီးကွၢ်လီၤဝဲဒၣ်လၢဘျီၣ်ပူၤန့ၣ်နီၤ, ဘျီန့ၣ်အထံၣ်ဝဲဒၣ်နီၤ, အထံၣ်ဝဲဒၣ်လၢ အဘျီၣ်ပူၤန့ၣ်နီၤ တလီၤဂာ်ဝဲဒၣ်ဒ်သိးအကစၢ်ဘျီၣ်ပူၤ ဒ်သိးမုၢ်မဆါတနံၤညါအံၤဘၣ် modern day ဘၣ်မးနီၤ, လီၤဂာ်ဝဲဒၣ်လၢကၠိလၢပျၢၤကၢ်န့ၣ်ဒီး ပှၤကူကၤဝဲဒၣ်တၢ်လၢဒ်သိး dress ဖးဒိၣ်ဖးထီသ့ၣ်တဖၣ်န့ၣ်ဧါနီၤ, ဘျီဒ်န့ၣ်နီၤ ပှၤ party ဝဲဒၣ်နီၤ, ဘျီဒ်န့ၣ်နီၤ ပှၤဆၢထၢၣ်ဝဲဒၣ်လၢ fireplace နီၤ, အိၣ်ဝဲဒၣ်ဒ်သိးပှၤမ့ၣ်အူလီၢ်တခါန့ၣ်နီၤ, ပှၤဆၢထၢၣ်ဝဲဒၣ်နီၤ, ဝဲန့ၣ် ပှၤဆ့ၣ်နီၤနီၤ, ပှၤတဲသကိးတၢ်, ဖဲန့ၣ်တဝဲန့ၣ်နီၤ ပှၤတဂၤတဝဲန့ၣ် ဟဲဆ့ၣ်နီၤဘူးဝဲဒၣ်လၢဝဲန့ၣ် စီၤနီၤခိၣ်ခီၣ်ထံး စီၤနီၤခိၣ်လၢပှၤပာ်ထီၣ် coffee ဖုၣ်ဖုၣ်ခါန့ၣ်မးနီၤ, ဘျီဒ်န့ၣ် တဲဘၣ်ဝဲဒၣ်ခွါတဖျၢၣ်န့ၣ်ဒီး ခွါတဖျၢၣ်န့ၣ်နီၤ အိၣ်ဝဲဒၣ်ဒီး coffee ဒီး တကျၢၢ်သးမးနီၤ, ကလီၤလူဖဲန့ၣ်ဆၢကတီၢ်တဝဲန့ၣ်နီၤ အဝဲန့ၣ် အ living room မးနီၤ, အဘျီၣ်ပူၤတဝဲန့ၣ်နီၤ က့ၤဆီတလဲက့ၤအသးနီၤ, ဆီတလဲက့ၤအသးလၢကဲထီၣ်က့ၤဝဲဒၣ် ဒ်သိးလၢ အလီၢ်လီၢ်လၢမုၢ်မဆါတနံၤအံၤမးနီၤ, နာ်က့သ့ၣ်န့ၣ်နီၤ တၢ်လၢအဝဲထံၣ်ဝဲဒၣ်တခါန့ၣ်နီၤ တဟးထီၣ်လၢအမဲာ်ချံပူၤဘၣ်မးနီၤ, ထံၣ်ဝဲဒၣ်ပှၤ party နီၤ, ပှၤသ့ၣ်တဖၣ်အံၤန့ၣ် တမ့ၢ်ဒၣ်ပှၤလၢကၠိခဲအံၤဘၣ်နီၤ, ပှၤလၢလၢပျၢၤနီၤ, ဒီးတၢ်မၤသးသ့ၣ်တဖၣ်အံၤန့ၣ်နီၤ လီၤဂာ်လၢဒ်သိး အဝဲအမဲာ်ချံပူၤန့ၣ်မးနီၤ ဟးထီၣ်ဝဲဒၣ်တန့ၢ်ဘၣ်နီၤ, အိၣ်တ့ၢ်ဝဲဒၣ် တုၤလၢခဲအံၤဒၣ်လဲာ်န့ၣ် အဝဲတအိၣ်လၢၤဝဲဒၣ်လၢဟံၣ်တဖျၢၣ်န့ၣ်ဘၣ်နီၤ, နာ်က့သ့ၣ်န့ၣ်နီၤ တၢ်မၤသးတခါအံၤန့ၣ်နီၤ အတဟးထီၣ်ဝဲဒၣ်လၢအမဲာ်ချံပူၤနီတဘျီဘၣ်နီၤ. ကဲဒီပုၢ်ဝဲၢ်တဟါညါအံၤန့ၣ် ghost story န့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, သုမ့ၢ်အဲၣ်ဒိးကနၣ်ဒံးအီၤဒ်န့ၣ် share ဝဲဒၣ် video ဝဲအံၤ ကွဲးလီၤ comment ဒီး ခဲမုၢ်ဆ့ၣ်န့ၣ် ကတဲပၠးအါထီၣ်ဝဲဒၣ်သ့န့ၣ်လီၤ.